လံ ဖိဒိၣ်ခွါမ့ၢ်အီၣ်ဆီ, ဖိဒိၣ်ခွါမ့ၢ်အီၣ်ဆီ, မ့ၢ်ဆီဖုဆီဖုဆီဖုလဲၤလဲၤ, ဖိဒိၣ်ခွါမ့ၢ်အီၣ်ဆီနီၤ, ကိးလၢဃီဖိခိၣ် အဝဲဒၣ်ကၠီပီၤပျဲၢ်လီၤ. ပယီၤဖိဝဲတဲလၢမ့ၢ်က့ၤတၢ်က့ၤလၢကီၢ်ပယီၤမး, အတဲဝဲ တၢ်ဘၣ်က့ၤပိာ်ကီၢ်ခံလၢကဘံဒၣ်, တဲတၢ်မူဒါ ကဘီယူၤဟဲဘၣ်ဒၣ်က့ၤတဂ့ၤ. တၢ်မူတၢ်မ့ၢ်မတၤလၢဟံၣ်ဖဲဖဲလီၤ. ဘၣ်ကၠီဝဲန့ၣ်ဘၣ်နီၢ်ချ့. ကသူမံတဘၣ်လီၤဒ်ဒီး, နမ့ၢ်န့ၣ်, မုၢ်ယူၢ်ထၢၣ် နလဲၤကလၢသူမှဲထၣ် နတၢ်လဲၤခးပယီၤန့ၣ်, နတၢ်လဲၤခးပယီၤလၢသူမှဲထၣ်နၤ. ဒီးပဟးလိာ်ကွဲ ဘၣ်ယိၣ်ကီၢ် ပဟးလိာ်ကွဲမး ပဟးလၢကါ ဟးတမံယပူၤဒီနံၤ ပတဲမးနီၤ ပမ့ၢ်အိၣ်ကီၢ်ချၢန့ၣ် နဟးဘၣ်တၢ်လံာ်ပှဲၤန့ၣ် ဒ်တဘျဲဘၣ်ဘျီမး နက့ၤဘျီတဲတတီဘၣ် ဖုဝဲအတသ့ဘၣ်နီၤ, အညၣ်အိၣ်လၢညၣ်အညၣ်လီၤ, မ့ၢ်ပှ့ၤအီၤလၢ အတကျါကံဖုဒီး ယမံၤဝဲအီၣ်မ့ၤဒီး ယမၤသးဘိလံ, ဖိခွါအီၣ်မ့ၤဒီး တ့ဂၤမုၢ်ဂၤလီၤ, ကၠီဖိကုၢ်ဧါ, ကၠီဖိကုၢ်န့ၣ် မၤ ဘၣ်မၤမ့ၢ်ဖျါသၢ တရူးကွဲဒီးနီၤ ဖျါဘၣ်ဆူကၠီတခါအံၤ လၢ 69 လၢကီၢ်န့ၣ် လၢ 69 ကနၣ်လီၤ ဘၣ်နီၤ, ထဲထူဒ်လၢကီၢ်ချၢမး ပှၤဆဲးဝဲဒီးလါဒီဂၤဒီး ထဲထူပာ်ကၠါသးပာ်အံၤလီၤ, ဒ်ဝဲသးဆဲးမးဝဲ, ပှၤသံလၢပတုၤလီၤ ပကဆဲးကွ့ကွီဝဲ, အဘၣ်လဲၣ်, အဘၣ်လဲၣ်, မိၢ်ညါဧၢ, ဘၣ်ယၤ ဝဲ ဖံဖံ, အတဲန့ၣ်တဲန့ၣ်န့ၣ်ညါကၠီ, အလဲၣ် အမၤယလဲၣ် တၢ်ကွဲး, အတဲန့ၣ်လၢလီၤ ခိၣ်န့ၣ်မးလၢနမ့ၢ်မဲာ်လၢအီၣ်မး, တလၢအီၣ်မဲာ်နၤဂၤ, ဆၢလၢအီၣ်မး, လဲၤအီၣ်ဒီး နလၢအီၣ်ဒီးဖါတံၢ်ဝဲတၢ်ကပၤန့ၣ်, လဲၤလဲၤဃီ, ဒီးအီၣ်ဝဲ, အီၣ်ဒီးတၢ်ကပၤအိၣ်န့ၣ်မးတဘ့ၣ်န့ၣ် မ့ၢ်တပျုၤတၢ်အံၤလီၤ, လဲၣ်, မ့ၢ်ယဲၢ်ကဘၣ်ကိးဝဲဒၣ်, နီၢ်စူခိၣ်နီၤ. တၢ်မံၤအီၣ်မံၤ, တမ့ၢ်တၢ်မၤဘၣ် ယဲယမၤတ့ၢ်လၢၤဂီၢ်, အိၣ်ဒီးလၢလံၤလံၤနာ်က့ မ့ၢ်လၢလဲၤတဂၤ, ဘၣ်လဲၤဒီးလၢနဂၤအိၣ်တၢ်, နဂၤအိၣ်တၢ်ဂ့ၤတကဲလၢၤ အမံၤညါလါမိၢ်န့ၣ်, ပှၤလံၤန့ၣ်နီၢ်မံၤညါလါမိၢ်, နအီၣ်မ့ၤဝံၤနီတဘျီ, နမ့ၢ်ဝံၤ အအိၣ်တ့ၢ်တခုၣ်န့ၣ် မ့ၢ်က့ၤလၢက့ၤဝံၤအီၤ, ဒိၣ်ဒုးနီၣ်မ့ၢ်ဝံၤလၢ်, က့ၤဝံၤအီၤ အအိၣ်တ့ၢ်တခုၣ်, က့ၤဝံၤ တပျၢ်သ့ၣ်န့ၣ်, တပျၢ်သ့ၣ်လၢနအိၣ်သူဝဲနီၤ, မ့ၢ်အဒိးညါဒီဒူၣ် လၢအမဲရကၤထံၣ်ဝဲဆါကွံာ်ဒီး ယပျၢ်, ထံၣ်ဘၣ်ဘီကးကီၢ်သံ, အန့ၣ်မၤအိၣ်ဘၣ်, ပှၤညါပှဲၤဝဲလီၤကွံာ်သ့ၣ်လၢ်, ပှၤညါပှဲၤဝဲ, န့ၣ်လၢပှၤဆဲးဝဲဒီဒူၣ်, မ့ၢ်ယၤမး, မ့ၢ် ဒိမ့ၢ်လၢမနုၤဘၣ်လၢ, ဒိလၢမ့ၢ်ဖဲကီၢ်, ဂီၢ်စးတမံၤ, မိၢ်မ့ၢ်ဖျါကဒီး, တူတံၢ်လီၤ, ဒိဒိဝဲ, မၤထီၣ်တၢ်ခါဂၤ, ယဖံလ့န့ၣ်ဂၤ, န့ၣ်, ဆဲးဆိဒဲးလဲၤ, ဖံန့ၣ်မၤထီၣ်တၢ်ဂၤ ယဖံလ့န့ၣ်ဂၤလံဒီး, ဂၤလၢဖံလ့န့ၣ်ဂၤဝဲဒီး ယတၢ်ကိးမးလၢဖံခံဂၤလီၤ. တဝဲဖဲန့ၣ် ယလၢန့ၣ်ဂၤမူလီၤ, အဝဲပာ်ဒိၣ်ဒဲး ဖဲတၢ်လၢန့ၣ်, no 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 no, တၢ်ကအူထီၣ်မး, တၢ်အူထီၣ်, နကွၢ်ကနၣ်ပာ်လီၤန့ၣ် တၢ်ကမူအူထီၣ်ဒီး, နပာ်ဒိၣ်ဃီထီၣ်ကဘၣ်တ့ထီၣ်ဒၢးအသီတဘျီလီၤ. နမ့ၢ်ဂၤဒီး နဒုးနၢမီၤအါမးပံၣ်ဘၣ်, လဲၤနလဲၤနမ့ၢ်သးမ့ၢ်အူမးဘူးဘၣ်, နလဲၤနမ့ၢ်သးမ့ၢ်အူဘူးန့ၣ်, ဝဲနအူဂ့ၤ, နအူဂ့ၤန့ၣ်ထူဝဲဝါဒ်ဒီး, ထူဝဲဝါမးအူတဂ့ၤန့ၣ်သိးဒီး, အူဂ့ၤန့ၣ်ထူဝဲဝါဒ်, ဒ်နၤက့ပှဲၤဘၣ်လီၤ. ပာ်လီၤ camera, နဘၣ်တဲလၢ camera ပူၤသ့ၣ် ပတၢ်ကွၢ်သး နဒိၣ်တၢ်လီၤအဲၣ်, နဒိၣ်တၢ်လီၤအဲၣ်ဘၢၣ်ယီၤအံၤဒီး ဒိၣ်တၢ်ဂီၤ, အနၤအံၤပံၣ်ဘၣ်, န့ၣ်ဒ်, ပှၤဘံကဒိ, ပှၤဘံကဒိထီၣ်မ့ၢ်နၤ, န့ၣ်ဘၣ်, တၢ်ဂၤဖဲလၢမိၢ်ဖိ, တၢ်ဂၤဖံလၢ်ယၤဖိခံဂၤန့ၣ်, အန့ၣ်ဂၤဖံလၢ်, ခုဒ်စမီၢ်ပှဲၤ, ဒီးဒိယၤပာ်ဘၣ်လီၤ, ဘၣ်, ဖးကၠီဘုအဖိ, လၢဂၤမး, န့ၣ်ဂၤဒ်ယသရၣ်ဖးဒိၣ်နီၤ, ဖးန့ၣ်, ကနၤ ပတၢ်က့ၤဖးန့ၣ်ဧါ, မၤလီၤ, နထီၣ်စံၣ်လီၤ မၤယါလၢ baby, နတၢ်ဒုးဖျါငိၢ်တၢ်ခံလၢ ထံၣ်ယဲၢ်ဒိကဲဒီး, ဘၣ်လီၤ baby, အကံဧါ ဘၣ်လဲၣ်မိၢ်, တရၢဆံၣ်လံမဲဒီးလဲၣ်, နဒုးသးလီၤ, တဃ့သးဘၣ်, တဃ့သးဘၣ်, ယကွၢ်ပျဲတၢ်စံၣ်ဂၤ ယမ့ၢ်က့ၤပိာ်ကဲ,